1 မိၤၡ့ အဆၢဒိၣ် 1 အဆၢဖိ 1 တုၤလၢ 31. 1, လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ဒီးဟီၣ်ခိၣ်န့ၣ် အိၣ်သယုၢ် ဒီးအိၣ်ကလီလီၤ. 2, ဒီးတၢ်ခံးအိၣ်ဝဲလၢတၢ်ယိာ်အထံဖံးခိၣ်, ဒီးယွၤအသးဟုဝဲလၢထံဖံးခိၣ်. 3, ဒီးယွၤစံးဝဲဒၣ်, တၢ်ကပီၤ မ်အကဲထီၣ်တက့ၢ်. ဒီးတၢ်ကပီၤကဲထီၣ်ဝဲလီၤ. 4, ဒီးယွၤထံၣ်ဝဲလၢတၢ်ကပီၤန့ၣ် မ့ၢ်အဂ့ၤလီၤ. ဒီးနီၤဖးတၢ်ကပီၤဒီးတၢ်ခံးအဆၢန့ၣ်လီၤ. 5, ဒီးတၢ်ကပီၤန့ၣ် ယွၤယုၢ်ဝဲအမံၤလၢမုၢ်နံၤ, ဒီးတၢ်ခံးန့ၣ် ယွၤယုၢ်ဝဲအမံၤလၢမုၢ်နၤလီၤ. ဒီးမုၢ်ဟါအိၣ်, ဒီးမုၢ်ဂီၤအိၣ်, မုၢ်တနံၤလီၤ. 6, ဒီးယွၤစံးဝဲဒၣ်, လၢထံအသးကံၢ်ပူၤန့ၣ် မ်မူကပိာ်လိၤကဲထီၣ်, ဒီးနီၤဖးထံဒီးအဆၢန့ၣ်တက့ၢ်. 7, ဒီးယွၤတ့လီၤမူကပိာ်လိၤ, ဒီးနီၤဖးထံလၢမူကပိာ်လိၤအဖီလာ်, ဒီးထံလၢမူကပိာ်လိၤအဖီခိၣ်အဆၢန့ၣ်လီၤ. ဒီးတၢ်မၤအသးဒ်န့ၣ်လီၤ. 8, ဒီးမူကပိာ်လိၤန့ၣ် ယွၤယုၢ်ဝဲအမံၤလၢမူခိၣ်လီၤ. ဒီးမုၢ်ဟါအိၣ်, ဒီးမုၢ်ဂီၤအိၣ်, မုၢ်ခံနံၤတနံၤလီၤ. 9, ဒီးယွၤစံးဝဲဒၣ်, ထံလၢမူခိၣ်အဖီလာ်အံၤ, မ်အအိၣ်ဖှိၣ်လၢအလီၢ်တပူၤဃီ, ဒီးမ်ခိအိၣ်ဖျါထီၣ်တက့ၢ်. ဒီးတၢ်မၤအသးဒ်န့ၣ်လီၤ. 10, ဒီးခိန့ၣ် ယွၤယုၢ်ဝဲအမံၤလၢဟီၣ်ခိၣ်, ဒီးထံအိၣ်ဖှိၣ်န့ၣ် ယုၢ်ဝဲအမံၤလၢပီၣ်လဲၣ်, ဒီးယွၤထံၣ်ဝဲလၢအဂ့ၤလီၤ. 11, ဒီးယွၤစံးဝဲဒၣ်, မ်ဟီၣ်ခိၣ်ဒိၣ်မဲထီၣ်နီၣ်ဧိၤမံၤဧိၤ, ဘုဧိၤဟုဧိၤ, လၢအသးဝဲလၢဘုသး, သ့ၣ်ဧိၤဝၣ်ဧိၤ, လၢအသးဝဲလၢတၢ်သးဒ်အကလုာ်အသိး, လၢအချံအိၣ်လၢအပူၤ လၢဟီၣ်ခိၣ်ချၢတက့ၢ်. ဒီးတၢ်မၤအသးဒ်န့ၣ်လီၤ. 12, ဒီးဟီၣ်ခိၣ်ဒုးမဲထီၣ်နီၣ်ဧိၤမံၤဧိၤ, ဘုဧိၤဟုဧိၤ, လၢအသးဝဲလၢဘုသး, ဒီးသ့ၣ်ဧိၤဝၣ်ဧိၤ, လၢအသးဝဲလၢတၢ်သး ဒ်အကလုာ်အသိး, လၢအချံအိၣ်လၢအပူၤလီၤ. ဒီးယွၤထံၣ်ဝဲလၢအဂ့ၤလီၤ. ဒီးမုၢ်ဟါအိၣ်, ဒီးမုၢ်ဂီၤအိၣ်, မုၢ်သၢနံၤတနံၤလီၤ. 13, ဒီးယွၤစံးဝဲဒၣ်, ဒ်သိးအကနီၤဖးနံၤဒီးနၤန့ၣ်ဒီး, မ်တၢ်ကပီၤအဖျၢၣ်တဖၣ် ကဲထီၣ်လၢမူကပိာ်လိၤန့ၣ်တက့ၢ်. ဒီးမ်အအိၣ်လၢတၢ်ပနီၣ်အဂီၢ်, ဒီးလၢတၢ်မုၢ်အလါအဂီၢ်, ဒီးလၢမုၢ်နံၤအဂီၢ်, ဒီးလၢနံၣ်ဧိၤလါဧိၤအဂီၢ်တက့ၢ်. 15, ဒီးမ်အအိၣ်လၢမူကပိာ်လိၤလၢတၢ်ကပီၤအဂီၢ်, ဒ်သိးအကကပီၤထီၣ်လၢဟီၣ်ခိၣ်ချၢတက့ၢ်. ဒီးတၢ်မၤအသးဒ်န့ၣ်လီၤ. 16, ဒီးယွၤတ့လီၤတၢ်ကပီၤအဒိၣ်ခံဖျၢၣ်လီၤ. အဒိၣ်တဖျၢၣ်ဒ်သိးအကပၢနံၤ, ဒီးအဆံးတဖျၢၣ်ဒ်သိးအကပၢနၤ, ဒီးတ့လီၤ ဆၣ်ဧိၤဖီဧိၤစ့ၢ်ကီးလီၤ. 17, ဒီးဒ်သိးအကကပီၤထီၣ်လၢဟီၣ်ခိၣ်ချၢ 18, ဒီးကပၢနံၤဒီးနၤ, ဒီးကနီၤဖးတၢ်ကပီၤ, ဒီးတၢ်ခံးအဆၢဒီး, ယွၤပာ်အီၤလၢမူကပိာ်လိၤန့ၣ်လီၤ. ဒီးယွၤထံၣ်ဝဲလၢအဂ့ၤလီၤ. 19, ဒီးမုၢ်ဟါအိၣ်, ဒီးမုၢ်ဂီၤအိၣ်, မုၢ်လွံၢ်နံၤတနံၤလီၤ. 20, ဒီးယွၤစံးဝဲဒၣ်, မ်ထံဖှံထီၣ်န့ၢ်အါအါကလဲာ်, တၢ်အိၣ်ဝဲဒီးတၢ်မူတၢ်ဂဲၤ, ဒီးထိၣ်ဧိၤလံၤဧိၤ, လၢအကယူာ်ထီၣ်လၢဟီၣ်ခိၣ်အဖီခိၣ် လၢမူကပိာ်လိၤတက့ၢ်. 21, ဒီးယွၤတ့လီၤတၢ်သးဖးဒိၣ်, ဒီးကယဲၢ်တၢ်အသးလၢအဟူးသ့ဂဲၤသ့လၢထံဖှံထီၣ်န့ၢ်အီၤအါအါကလဲာ်, ဒ်အကလုာ်အသိး, ဒီးတၢ်အယူၢ်ကိးကလုာ်ဒဲး ဒ်အကလုာ်အသိးန့ၣ်လီၤ. ဒီးယွၤထံၣ်ဝဲလၢအဂ့ၤလီၤ. 22, ဒီးယွၤဆိၣ်ဂ့ၤအီၤ, ဒီးစံးဝဲဒၣ်, မ်အသၣ်ထီၣ်ဒီးအါထီၣ်, ဒီးမၤပှဲၤပီၣ်လဲၣ်ပူၤတက့ၢ်. ဒီးတၢ်အယူၢ်တဖၣ်မ်အအါလၢဟီၣ်ခိၣ်ချၢတက့ၢ်. 23, ဒီးမုၢ်ဟါအိၣ်, ဒီးမုၢ်ဂီၤအိၣ်, မုၢ်ယဲၢ်နံၤတနံၤလီၤ. ဒီးယွၤစံးဝဲဒၣ်, မ်ဟီၣ်ခိၣ်ဖှံထီၣ်န့ၢ်တၢ်အသးဒ်အကလုာ်အသိး, ဆးဧိၤကီၢ်ဧိၤအဒၢ, ဒီးတၢ်အစွါအစွဲ, ဒ်ဆးဧိၤကီၢ်ဧိၤအမံၤဒ်အကလုာ်အသိးန့ၣ်တက့ၢ်. ဒီးတၢ်မၤအသးဒ်န့ၣ်လီၤ. 25 ဒီးယွၤတ့လီၤဟီၣ်ခိၣ်အဆးဧိၤကီၢ်ဧိၤအမံၤဒ်အကလုာ်အသိး, ဒီးဆးဧိၤကီၢ်ဧိၤအဒၢဒ်အကလုာ်အသိး, ဒီးကယဲၢ်တၢ်လၢအစွါလၢဟီၣ်ခိၣ်ချၢ ဒ်အကလုာ်အသိးန့ၣ်လီၤ. ဒီးယွၤထံၣ်ဝဲလၢအဂ့ၤလီၤ. 26 ဒီးယွၤစံးဝဲဒၣ်, မ်ပတ့လီၤပှၤကညီဒ်ပဂီၢ်ဒၣ်ပဝဲအသိး, ဒ်ပကစၢ်ဒၣ်ပဝဲအသိးတက့ၢ်. ဒီးမ်အပၢဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံၢ်ဧိၤလၢတၢ်ဖးဖီ, ဒီးဆးဧိၤကီၢ်ဧိၤ, ဒီးဟီၣ်ခိၣ်ဒီဘ့ၣ်ညါ, ဒီးကယဲၢ်တၢ်အစွါအစွဲလၢအစွါလၢဟီၣ်ခိၣ်ချၢတက့ၢ်. 27 ဒီးယွၤတ့လီၤပှၤကညီဒ်အဂီၢ်ဒၣ်ဝဲအသိးလီၤ. တ့လီၤဝဲလၢယွၤအဂီၢ်လီၤ. ပိာ်မုၣ်ဒီးပိာ်ခွါန့ၣ် တ့လီၤဝဲလီၤ. 28 ဒီးယွၤဆိၣ်ဂ့ၤအီၤဒီး စံးဘၣ်အီၤ, မ်သုသၣ်ထီၣ်ဒီးအါထီၣ်ဒီး မၤပှဲၤထီၣ်ဟီၣ်ခိၣ်ဒီးမၤနၢၤအီၤ, ဒီးပၢဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံၢ်ဧိၤလၢတၢ်ဖးဖီ, ဒီးကယဲၢ်တၢ်အသးလၢအဟူးအဂဲၤလၢဟီၣ်ခိၣ်ချၢန့ၣ်တက့ၢ်. ဒီးယွၤစံးဝဲဒၣ်, ကွၢ်ကွၢ်, ယဟ့ၣ်တ့ၢ်သုလၢဘုဧိၤဟုဧိၤ လၢအသၣ်ထီၣ်ဘုသၣ်အိၣ်လၢဟီၣ်ခိၣ်ချၢဒီဘ့ၣ်ညါကိးမံၤဒဲး, ဒီးသ့ၣ်ဧိၤဝၣ်ဧိၤလၢအသၣ်ထီၣ်ဒၣ်အသၣ်တဖၣ်န့ၣ် ကိးကလုာ်ဒဲးလီၤ. တၢ်တဖၣ်န့ၣ် ကကဲထီၣ်သုတၢ်အီၣ်လီၤ. 30 ဒီးကယဲၢ်ဆးဧိၤကီၢ်ဧိၤလၢဟီၣ်ခိၣ်ချၢ, ဒီးကယဲၢ်ထိၣ်ဧိၤလံၢ်ဧိၤလၢတၢ်ဖးဖီ, ဒီးကယဲၢ်တၢ်အစွါလၢဟီၣ်ခိၣ်ချၢလၢအအိၣ်ဒီးအသးသမူတဖၣ်န့ၣ် ယဟ့ၣ်တ့ၢ်အီၤလၢနီၣ်ဧိၤမံၤဧိၤ ကိးကလုာ်ဒဲးအတၢ်အီၣ်အဂီၢ်လီၤ. ဒီးတၢ်မၤအသးဒ်န့ၣ်လီၤ. အဆၢဖိ 31 ဒီးယွၤကွၢ်အတ့လီၤတၢ်တမံၤလၢ်လၢ်န့ၣ်, ဒီးထံၣ်ဝဲလၢအဂ့ၤမးလီၤ. ဒီးမုၢ်ဟါအိၣ်, ဒီးမုၢ်ဂီၤအိၣ်, မုၢ်ဃုနံၤတနံၤလီၤ.